ဝၤနကွၢ် န့ၣ်လီၤ. တနံၤညါအံၤ ယမါသးပှၢ်ခံဂၤကပျီဟံၣ်မး, အဃိသတး တီကတၢ်ဖိတၢ်လံၤ ရၣ်ဒၣ်, ဝၤနကွၢ် ဒ့စဘိတီလီၤဘျီဘျီန့ၣ်စှၤဃီလဲၣ်နီၤ, ယကတီလၢပိာ်မုၣ်န့ၣ်တဂၤခံဂၤဒံးမး, ထီၣ်လၢကါပူၤနီၤ, ဒီးပိာ်ခံနီၤ, တဲဒ်နကွၢ် ဒ့စဘိတီလီၤန့ၣ် ဒီဒူၣ်အံၤ မ့ၢ်ပာ်ဒီးအဖိလံၤဒီဒဲးမးန့ၣ်လီၤမး, တြီ, တ့လီၤတ့လီၤ, ဟဲလီၤကတဝီဒီး အါလၢန့ၣ်ဟဲလီၤတဂၤဒ် ဒ့စဘိယံၤလီၤ, ဝၤနကွၢ်လၢလၢလၢ ကနၤ, လၢဖျၢၣ်မး, ယဝဲအ့စ့ဒ်နၤ ပြးဒ်, တခါမၤဝဲတဟးလီၤကဲအံၤ, တဟးလီၤဒီးတကထံၣ်လီၤဒ်နီၤ, ကဲတကိးအဝဲ ဟံးသ့ၣ်ဘၣ်နီၤ, ဟံးသ့ၣ်ဘၣ်အံၤ အခါဝဲတခါ, အခါဝဲတခါ လၢအံၤဒီးတခါလီၤနီၤ, တလါယဲၢ်မၢနီၤတကိးနီၤ, ခါဝဲတခါ, ပတမံၤမံၤနီၤ, တၢ်ပျီဖဲတဘ့ၣ်, လၢပှၤအိၣ်ဒီးထံကမါ, အိၣ်ဖျဲၣ်, အဖီလာ်တကထၢ free style အဖီလာ်တကထၢ ပနၢၤသး, လဲၤသီတဝီ, လဲၤသီတဝီလီၤ, သၢဝီန့ၣ်လဲၤလဲၣ်, သၢဝီန့ၣ်လဲၤလီၤ, ဖိသၣ်မုၣ်လၢဒုးတၢ်ဂ့ၤလၢလဲၣ်မးအံၤ, တၢ်ဖီအီၣ်လီၤ ဟးလဲၤကံတၢ်ဖျၢၣ်နီၤ, အ့စ့နီၤ, ဖိသၣ်မုၣ်ဒုးတၢ်ဂ့ၤတၢ်တဂၤညါ, တၢ်မုၢ်နမုၢ်လၢ်လၢထံဒီး, အဘှါ, ဃီသးတထုး နၢ်စရူးမိၢ်ကပာ်တ့ၢ်လီၤ, လီၤသယုၢ်သညိညါ ဃီသးတထုး, ထီၣ်လဲၣ်လီၤ ဒ်ထီၣ်လဲၣ် နကွၢ်လၢဒဲးလီၤခံလၢညါ ယဟဲခးအထိၣ်ဆူၣ်ဒၣ်ဖဲ, ဟံၣ်လၢဖဲ, ပှၤတဒီး, လီၤဒ်နကွၢ်နီၤ နကလီၤတဲာ်နီၤ, မၤမုၢ်နီၤနီၤ ဃီသးဖျၢၣ်ဒိၣ်လီၤ, နၢ်စရူးမိၢ်လံၤမုၣ်လီၤ ဝဲဒ်ထံၣ်လီၤ စရူးမိၢ်လံၤမုၣ်လီၤ နကွၢ်အံၤ, မၤကဒိ, ဝဲမၤကဒိဒိၣ်တၢ်ဂ့ၤဒီး လၢညါခိၣ်သးခံတကဒိလၢၤမး, သံထီဘီဧၢ နကွၢ်, မ့ၢ်ယဂၤဒ်ကျီၢ်ဘၣ် တဂၤဒ်ဖးဘီအုး အအိၣ်ပှဲၤကံလိလဲၣ်, ကံလိ 20 အိၣ်ဒံးဧါ မ့ၢ်ဝဲလဲၣ်, နကမၤနဖိနကၠီၤန့ၣ်လဲၣ်ယၤ, ပၢနဂၤခိၣ်ပိာ်နစးလဲၣ်လီၤ, အဂၤကၠီၤ happy, ကဲ အသီတဝီနီၤ အဝဲနီၤ အသီတဝီလီၤဒံး, ပ့ၤန့ၢ်ဘၣ်ဆၢဒီး ခီဒံးလီၤဝဲဒံး ပှၤလၢကၠီၤန့ၣ် နၢ်စရူးမိၢ်က့ၤအိၣ်ဟံၣ်ဒ်ပျဲၢ်န့ၣ် တၢ်အိၣ်ဒီးဖိဆံးထူၣ်ကနၤန့ၣ်, ကိးကံ, တၢ်လၢပနွဲၣ်နီၤ နၢ်စရူးမိၢ်နီၤ လၢနဘၣ်ခီတကွံ, နကလဲၤကိးကံ ကိးကံ ကိးကံတၢ်, ပနွဲၣ်ထူၣ်, ယိၤကီၢ်ဟံၣ်တၢ်အိၣ်သးမး ပျဲၢ်န့ၣ်, ပှၤ နပျီဟံၣ်တဝီတဝီန့ၣ်, နကွၢ်ယါလီၤ နကၠီၤလီၤကိးရိကဲရဲအိၣ်ဒီဒူၣ်ညါနီၤ, တၢ်နကွၢ်နကတၢၢ်ဂ့ၤ နလီၤကီခါအံၤလဲၣ်နီၤ, အံၤလၢလၢချုးနီၤ မ့ၢ်ကီကီဒီးလၢချုး, အဲရိတံၢ်ပူၤ, လၢန့ၣ်နွဲၣ်, တူၢ်လၢနွဲၣ်, ဝဲနီၢ်သဒါဘျီညါမုၢ်ကနီၤလံ, ကနၤန့ၣ်, သးကဟံးဖိခွါယၤဒီးဝဲဒၣ်, သးကဟံးဝဲဒၣ်န့ၣ် ပာ်မဲာ်ဆှးလီၤသးလံဘျီညါ, အဝဲ လၢတဂၤအနွဲၣ်ခါတသူၣ်လီၤ, တၢ်ဖးဘဲ, အမ့ၢ်သူၣ်မဟါဂၤတၢ်မဲာ်န့ၣ်, နွဲၣ်ခါ, တၢ်ထူၣ်ဂ့ၤဘၣ်ဒီး အခံနီၢ်စရူးမိၢ်ဒီး အံၤ ပှၤတဲဝဲနမ့ၢ်ပျီဟံၣ်တဘျီန့ၣ် တပၢၤခိၣ်ကၢၢ်လီၤမးတဘ့ၣ် မ့ၢ်ဝဲတဲဒၣ်, စီၤဟဲပံတဂၤ အဝဲတကၠီၣ်ကဲဒီး ဟဲဖီၣ်လၢဒ့ကးအူတဘ့ၣ်, မၤနၤသီတဝီခံဝီဒီး လၢအံသးမူသးပူၤ ဘၣ်မုၢ်ဆူၣ် တလဲၤဒံးဘၣ်, တမူတကိးနီၤ တၢ်ခံဖျၢၣ် တလါတမၢခံပီၢ်, တမၢခံပီၢ်န့ၣ် လၢညါလံၤလၢာ်နီၤ တခါနီၤ, တမၢခံပီၢ်န့ၣ် အိၣ်သ့ကနီၤ, မ့မ့ၢ် လၢခီကၠီၣ်လၢဘၣ်ခီ, မ့ၢ်စရူးမိၢ်ဝဲတမၢခံပီၢ်ဖျၢၣ်အံၤ တညၣ်ဘၣ် အံၤလၢဖီလာ်တကဆၢ, တဖျၢၣ်အံၤ နလၢမ့ၢ်က့ၤအိၣ်တဘျီအံၤ မၤဒီးတၢ်ဟးလီၤဟိတၢ်ဟိကနၤ, အိၣ်နီၤ, ကဲလီၤကဲဘီၣ်, တလါမၤခံပှၤလၢပျၢၤလံနာ်က့ အတၢ်မုာ်နီၤ ဒဲးအိၣ်ဒီး ဝါ တအီလဲၤလိာ်ဒီး လံတကထၢဒံး, တမၤခံပှၤန့ၣ်ကနၤ, ဘၣ်တီလဲၤလံမး, အခါဝဲဖဲပျၢၤ, ကနၤ, တမ့ၢ်သးဒ် ဒၢလီၤခံပာ်မး, နကွၢ်တၢ်ထူးတၢ်တီၤခဲလၢာ်လီၤ, နတၢ်တသ့ဘၣ်နီၤ, နကၠီကၠီတန့ၢ်ဘၣ်နီၤ, ကွၢ်လၢ က့စဘိတီၢ်လီၤဒ်န့ၣ်, ကဲတၢ်တဝီအံၤဒ်အိၣ်ဒီးမၤကဒိ, ဒီးဖးဘီအုၣ်, လီဝါဒံနီၤ စိာ်လီၤ ကဲကဲကဲနီၤ OK ဒ်လီၤ, မၤကဒိ, မၤကဒိန့ၣ်လီၤ, မၤကဒိစံၣ်ပီၤလီဝါဒံခံလံကွၢ်န့ၣ်, သးကလဲၤခးထိၣ်လီၤတဲလီၤ, အဝဲသၢဝီတဝီ တမူတကိးနီၤ အိၣ်ဒံးတဝီဒံး တဝီဒံး ဆိသးကဘၣ်, ဖးဘီအုၣ်ပျံၤတၢ်ဟီၣ်လံတၢ်ပိာ်ဒီး, ဖးဘီအုၣ်ဟီၣ်လံ ဖးဘီအုၣ်သးခးကျိဒီးအကျိပိာ်, လၢန့ၣ်မး ပှၤသံဝဲဒွဲၣ်ပိာ်တၢ်လၢ, အဒွဲၣ်ပိာ်, ပှၤဒွဲၣ်ပိာ်တၢ်ဒ်, လၢပှၤလဲၤခူၣ်လီၤဝဲန့ၣ်, မကဘျီ, တဟီၣ်လၢဘျီ, အတၢ်ပိာ်လီၤဖုအဖုန့ၣ်, စံးပျဲယၤဒ် အအိၣ်တၢ်လီၤပာ်ဒီးဝဲသးဘူးတၢ်သီခိၣ်ဘၣ်, ယိၤသ့ၣ် အမ့ၢ်သံဘၣ်ကၤလီၤတၢ်သူဒီဒူၣ်လီၤ လဲၤတီယၤလီၤဒွဲၣ်ပိာ်ဒီးဘီဟူ, ယိၤ ကျဲတဘိလၢမုၢ်နံၤခံကတၢၢ် ပဘၣ်က့ၤတကိးဒၣ်ဝဲလီၤတကိး, က့အါဖဲလဲၣ်အါ, အိၣ်ဘၣ်ဟံၣ်ပတီၢ်ထီဖဲလဲၣ်ထီန့ၣ်, မုၢ်ဝဲ, လၢဖးဘီအုၣ်အတၢ်, ဘျီတဟီၣ်လၢၤဘၣ်, ကၠီၤဒီးကျိတခိၣ်ဒီးသးခးကျိဒီးတၢ်ပိာ်ဒီးဝဲဟီၣ်ပသံလီၤ, အံၤတၢ်ထူးတၢ်တီၤဒိၣ်ကတၢၢ်တၢ်ခါလီၤဘၣ်တမူတကိးအံၤ, အဝဲဘီၣ်, ဘီၣ်တဘိတဘိအံၤ, ပှၤကညီဖိန့ၣ် အဝဲအီၣ်လီၤယဲလီၤ, တၢ်တဘိန့ၣ်ချီဒီးတဂီၤညါသ့ၣ်ယဲဖီအီၣ်ဘီၣ်လီၤ, ကဲတဝီညါလၢခံကတၢၢ်လီၤ တမူတကိးနီၤ အဝဲတဝီညါအံၤ, ကဲမၤကဒိလၢာ်လံနီၤ အဝဲလၢခံကတၢၢ်တဝီနီၤ နကွၢ်ယဲ က့စဘိတီဒီး တၢ်ကျါအံၤတီန့ၣ်လီၤ ကၢ်လီၤ, ပၢလီၤဖဲန့ၣ်, က့စဘိနကွၢ်ယဲလီၤ, တၢ်က့တၢ်လၢ ကဒံၣ်ကဲန့ၣ် တီဒီးက့စဘိဖီခိၣ်အ့စ့, နမၤကဒိနီၤ, နမၤစၢၤနီတမံၤ နလီၤဝဲဒံးခံနီၤ, so happy မး, OK ကဲ, တဘျုးတဘျုးတမူတကိး နံၤညါဒ်ပကဒိဝဲစၢၤပှဲၤပှဲၤနီၤ, ဝဲ, ပဟဲဆှၢက့ၤဝဲဒၣ် ခိၣ်သးမုၣ်ခံဂၤအံၤအတၢ်နီၤ, ပှၤနီၢ်စရူမိၢ် အကပျီအိၣ်ဒဲးခဲပျဲၢ် အကပျီအိၣ်ထံဖိကျိဖိ တၢ်ဆူးခါတံတုၤအိၣ်ရၣ်တခါအံၤ, အကဲဖဲန့ၣ်အိၣ်ဒီးခုၣ်ဘိတမံၤန့ၣ်, အမ့ၢ်တၢ်လံပာ်ဒ်တၢ်သီၣ်ခိၣ်ဖဲအံၤလီၤ, ပှၤဟဲကုၢ်တၢ်ဖဲမး, so happy, so happy တၢ် birthday ဒီးလီၤဝါဒံးခံဂၤလီၤမၤပံးနီၤ, ကၠီလီၤမၤလံနီၤ, လီၤဝါဒံးဟးခးထိၣ် ဟးခးထိၣ်တၢ်သီၣ်ခိၣ်ကပၤဒ် နကဲဒိဒဲနံၤအဖိခွါနီၤ, ဒူဒူဆၢနီၤနနီၤ, ဒူဒူဆၢပှံၤမး, နအိၣ်ဒီးကျိတခိၣ်နီၤ, ဖဲလဲၣ်နအီၣ်မတၤလၢၤ, မတၤလၢၤတခါ, သးကထုးဒီးအီၤန့ၣ်, ပှၤလီၤဝါဒံးတဂၤလီၤမၤပံး ဟဲက့ၤဒံးဧါ, လီၤဝါဒံးဒံး ဘၣ်ကၠီၣ်ဒီဂၤန့ၣ်, ပှၤပိာ်လီၤခံ စဘဲဒံးခံလံကွၢ်ခိၣ် က့ၤက့ၤက့ၤ ပှၤတၢ်ကိၢ်လီၤလံ, သးပ့ၤနီၣ်သးမး အိၣ်တ့ၢ်လံတၢ်တခါအံၤမး, ဟါ, မုၢ်ကနၣ် မုၢ်ကနၣ်ကျဲ, ယဲ, ဆ့ကၤဘီဘီန့ၣ် ဖးခံခးအိၣ်လၢကါပူၤန့ၣ်, ပကက့ၤဟီဒီး မၤလၢထံလီၤသုတၢ်န့ၣ်, ပက့ၤတီဝဲ ဖးခံခးတပူၤမၤပံၤဝဲလဲၣ်, လီၤဝဲဒ်လဲၤဟံးဒီးဝဲဒ်ဒိၣ်ဃဲ ဒီကးလီၤလီၤဝဲဒ် တဟါညါပက့ၤပှ့ၤအီၤဝဲဒၣ် အိၣ်နိၣ်ခီၣ်ထွဲတစဲးမး, ပက့ၤတ့ၢ်အိၣ်နိၣ်ခီၣ်ထွဲတစဲး လီၤဝဲဒ်ပှ့ၤဝဲဒၣ်လၢ 7-Eleven ပူၤနၤဝဲနီၤ, လၢနၢ်ပံမၤမိၢ်အ 7-Eleven ပူၤနၤ, ပှၤဆါအီၤဒၣ်မ့မ့ၢ် 7-Eleven, ပှၤလၢယမုၢ်ဂၤမၤဝဲဒၣ် အဲၣ်လီၤပသဲသးဒၣ် 7-Eleven, 7-Eleven နကွၢ်လံ, အဝဲ ပူၤကဒူတဝီ 7-Eleven, မ့ၢ်စးဆီဒံၣ်ပှဲၤဖျၢၣ်လံလဲၣ်, ပှၤတဟါညါပကတ့ၢ်အီၤအိၣ်နိၣ်ခီၣ်ထွဲတစဲးနီၤ, ဒ့ဒ့မုၢ်ဖိမၤ, အဝၤသးပှၢ်ပှဲၤထီၣ် 43 နံၣ်န့ၣ်, နနအိၣ်လၢနဝၤသးပှၢ်နီၤ, အမၤအိၣ်နိၣ်ခီၣ်ထွဲတစဲးဖိမး ဟဲက့ၤဟံးလၢဃီနံၤထံး, ဟံၣ်ပှၤလီၤပချီ, တ့အီၤလၢ family အီၤလီၤမးနီၤ, မၤလၢခါစဲးခါစဲးနီၤ, တိၤလီၤတၢ်လံ, ခါစဲးခါစဲး, တဲလီၤဆီညၣ်တစဲးနီၤ, ပြးလီၤ, ပကကၠီၤဘူၣ်သံကၠီၤတစဲးနီၤ, ဖဲလီၤလၢကူး, ခီနီၤ, အိၣ်လၢကီၢ်စဲပူၤ, နက့ၤပှ့ၤအီၤပဲကၠီၤတၢ်ပနီၣ်သး, ပှၤကနၤလံတကိးဝဲ မုၢ်ကမံဘၣ်သးတစိၤ ပှၤလီၤဘှံးတၢ်လံန့ၣ်, မုၢ်ပှၤကၠီၤဘူၣ်သံကၠီၤဝံၤလံ မၤဒၣ်, အဝဲခီဆွဲ, တခါဟဲက့ၤပှ့ၤ, ဒီးအဝဲ, လၢမုၢ်ပှၤကဖီန့ၢ်ဝဲ, အိၣ်လၢကီၢ်စဲထံ, ဆိဝဲတကိး, အဝဲ, လၢကခီ, Oh my God နီၤ, မၤသးဝဲဖီအိၣ်လၢကီၢ်စဲထံမး ဝံၤသ့ဝဲလံ, နီၢ်မူရၣ်နီၤ, ဝါလၢဘျၢလီၤလံနီၤဝဲနီၤ, ကဲနီၤ တဟါညါအံၤနီၤ, ဖါတံၢ်, စီၤပျိဝါပှဲၤထီၣ်ဝဲဒၣ်, 43 နံၣ်, တဲလီၤသးဒ်တဘူၣ်လၢၤ 34 နံၣ်လၢၤ တဘီ, 43 နံၣ်န့ၣ် အဝဲ, ပက, ပတ့အီၤပဖိ, အိၣ်နခီဆၢတကဲး, အိၣ်နခီဆၢတကဲးနီၤ, ဖိသၣ်, အမၤသးပှၤလီၤမး, မ့ၢ်ကဲ အဝဲဂၤတဂၤန့ၣ် တချုးဒံးဘၣ် အဝဲဂၤ, ဘိးပျီဟံၣ်ဘၣ်ဖိသၣ်န့ၣ်, ပှၤပှၤပှၤ, ဖိဃုဂၤန့ၣ် ကၠိယဲၢ်ဖျၢၣ် ဒၣ်ဒၣ်ဆ့ၣ်နီၤမုၢ်နီၤနီၤ ပတဲနီၤ, ဒၣ်ဒၣ်ဝဲမ့ၢ်ဆ့ၣ်နီၤ အဲၣ်ဒိးပျးလံၤတက့ၢ်တက့ၢ် လီၤစဲးမိၢ်မိၢ်, လီၤဂာ်မိၢ်မိၢ်, လ့လ့လ့တကိး, တံၤထီဘီဧၢ ကနၤလီၤ ဆၢဖိစ့ဟဲဆၢတၢ်ကလုၢ်ကဒီး ဆၢဖိစ့ဟဲကတဲနီၤ, သဘၣ်ဒ့ မၤတံၤဒီးယၤ, ဝဲစ့ထီဘီန့ၣ်, ထဲယဖိလီၤဒီး, လီၤဘၣ်ဒ်အဒိၣ်တဂၤန့ၣ်, အနၢ်လီၤဘံယၤ, ခိၣ်ထံၣ်ဝဲ, အခိၣ်ထံၣ်လီၤ, သုတခိၣ်ကဲ, ကဲယၤယၤ, ယၤမိၢ်ပီနီၤ, ယၤလၢဖိသၣ်, မိၢ်သးကမူၣ်မး, သးမညီဒီးထံခံဒံး ပှၤလၢခံဒံးတကဲလၢၤ, မၤလၢယိၤတၢ်ဟါမ့ၢ်, မ့ၢ်ဖးဒိၣ်လၢတခီမး မ့ၢ်လၢနီၢ်လၢဖးန့ၣ်, ဟဲသမူတခီဟဲအီၣ်ဝဲဒၣ်, တဘီကးလၢခီဆၢဒၣ်ဝဲ, တဘီခီဒၣ်ဆူၣ်ခီလံဒီး, တဘီကးလၢခီဆၢလီၤ အဲၣ်ဒိးသးသမူထီလီၤ, ပလံယမါတ့န့ၢ်ဘၣ်အိၣ်လၢခီဆၢတခီ, ယမါတ့အိၣ်လၢခီဆၢတဘီကးလၢၤဟိ, တထီလီၤလီၤခီဆၢ, ယဖိဒၣ်ဒ်, အတလၢ, အတလၢ, မၤခီဒံး, အဘၣ်ဘီကးလၢအစှီၤဒံးအခါဒီးနလုၢ်န့ၣ်, ကဲကဲကဲ, ယၤယၤယၤ, စီၤအၤဘြၤဟၣ်ဖိလံနီၤဝဲနီၤ တမူတကိးနီၤ, မ့ၢ်လီၤဒီး, ဝံသးစူၤတစဲး, လီၤမူသးကမူ, မူသးကမူလံ, ပနီၣ်ကျဲသး ပှၤပျုၤသးပနီၣ်သး, ပနီၣ်ကျဲဖဲဒၣ်, ကီၢ်ဖံပူၤ, န့ၣ်, အီၣ်တၢ်စံးထံန့ၣ် ကနၣ်ဝဲ, ကနၣ်ဝဲနီၤ ပြးလီၤ, ယၤယၤယၤ, တၢ်စံးထံ, စံးဆူၣ်အကွၢ်, ဘိပသ့ၣ်ဟဲအါထီၣ်တၢ်ခါဆံးတဂၤလီၤ အဲၣ်စံး, အဲၣ်စံး, ကဲ ကွၢ်လံ ကွၢ်လံ အိၣ်ဖျီၣ်, လၢဒၣ်ဧၢ, ဖျီၣ် လီၤဝဲဒံး, ပျးသးဒဲးဘၣ်ဒဲး, လီၤဝဲဒံး အိၣ်လၢအမိၢ်ချၢခဲလီၤဝဲဒံး, မၤဖျါသးလၢနၤ, ပကဒိၣ်တၢ်ကီတဘ့ၣ်, okay, one, တဒါ, two, three, yay. ကဲ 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 တၢ်ဘျုး သမူသကိးဝဲအံၤနီၤ, ကစၢ်ယွၤဆိၣ်ဂ့ၤပှၤဒီး ပှၤလီၤတနံၤလီၤလံ, ဝဲ ပတ့အီၣ်လီၤခီနီတစဲးတမှဲဒီး ကိးဝဲပ close friend နီၤ, ဆၢဖီစံဟဲဒီးတဲတၢ်တချုးဘၣ်, နီၢ်မဲဆီးမ့ၢ်ကလဲၤကွၢ်ပှၤထံၣ်, ဖါတံၢ်ကိးကစၢ်န့ၣ်ကျိာ်, မ့မ့ၢ်လၢဖါတံၢ်ဒိဒဲန့ၣ်ယဲကလၢအိၣ်ယံၤတစဲးဖိမးနီၤ, ဘျီဒီး နီၢ်စူရံမိၢ်ကဟဲလၢခဲမဟါကမး, လၢတကိးလၢအဘူးဘူး, ကၠီဘျ့ ဒီးကိးမ့ၢ်ကတဖီဖိ ဒီး sticker စိဝဲဒီး တဲသးအိၣ်လၢမဲာ်တရံးတဲဝဲဒၣ်, ဝဲ close friend တစဲးတမှဲနီၤ, အီၣ်တခီဒၣ်, ခီနီန့ၣ်လီၤ, ခီနီလၢ အဝဲ အိၣ်နိၣ်ခီဆၢ, ကဲ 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 အိၣ်နိၣ်ခီဆၢနီၤ, အဝဲကစၢ်ကဲသးဒိၣ်ကစၢ်, ကဲ ကဲ မူကီး, အိၣ်နိၣ်ခီဆၢတပှၤလၢနီၤ, သးပှၢ်တနံၤလၢ အိၣ်နိၣ်ခီဆၢမ့ၢ်လၢာ်ဒံးပှဲၤဒီး, တၢ်အီၣ်ဝံၤလီၤဘၣ်ယိၣ်သုဒိၣ်ထီၣ် တၢ်တခါအံၤန့ၣ် ကဲဝဲ ယိၤတၢ်ဘိဃံနီၤ, လၢခါပယီၤတၢ်ဘိဃံနီၤ, ယိၤတၢ်ဘိဃံအမၤသးဘီဒိၣ်ယဲ, ယိၤတၢ်ဘိဃံအဘီစံးယဲ, ယါလီၤမးလၢ, ပနီၣ်ကျဲဃီသးဝဲတဖျၢၣ်က့ၤ, ယနၤ, ဖါတံၢ်ဘီလၢထူဘ့ၣ်လီၤတၢ်တခွးနီၤ, တၢ်န့ၣ် ပနီၣ်ကျဲသး, ပနီၣ်ကျဲဃီသးအိၣ်တထံၣ်ဘျီ, တၢ်နၢမူဒီးမိၢ်ဟဲသးနီၤ, စွါ, စံးတၢ်ဘီဟဲဖိသဒါဒီးဒိၣ်တၢ်ဂ့ၤ မ့ၢ်ဧါ, တၢ်တလါလွံၢ်မၢလံဒီး, ယဘူးသ့ၣ်ကၠီၤဂၤ, ယထီၣ်ဂ့ၤလၢတၢ်ထံကျါယဲဝံၤလီၤနီၤ, ဘူးသ့ၣ်ကၠီၤ ဘူးသ့ၣ်ကၠီၤတကီ, ယမါမၤန့ၢ်အ birthday clock ခီဆၢတဘီကၤဒီးဘျီဒီး, ယမါဖးဒိၣ်အဘၣ်ကူၣ်ဝဲလၢဃဲၤ, ထးရံအိၣ်လၢတၢ်ကိးဝဲလၢ, တလဲၤဟံးတမုာ်လၢၤဘၣ်နီၤဝဲနီၤ, ကူၣ်ဝဲဒၣ်နီၤ, ခီဆၢယူၢ်ထီၣ်ထီထံကစၢ်ဘျီဒီး, ကီးလၢမီလၢထိၣ်တၢ်တခီ ပှၤအါယၤသံဝဲဒၣ်နီၤ, ကနၤဒံး ပူၤသံထီဘီလီၤ, လီၤဝဲဒံး, တကံကံ, ဆၢနမူ, တုၤဟီဒၣ်ပပၢ်ပှဲၤဒီးပှဲၤနံၤဒ်လဲၣ်, ဝဲန့ၣ်ပ วันเกิดพ่อนะ, วันเกิดพ่อนะ, ပပၢ်အိၣ်ပှဲၤနံၤလဲၣ် သုတဲဂၤဒံး, ဟါ, infinity နီၤ, လၢတကံကံတဲ 34 ဆၢနမူနၤမး 34 နံၤ, 36 နံၤ, လီၤဒံးနၤမး ပှဲၤနံၤလီၤ, တဲမ့ၢ်ဘၣ်တဂၤဒီး, လီၤဒံးယကယီၤလဲၤဘျဲၣ်သးဒံး, 52 နံၤကဆၢဘျီဒံး, နဒိၣ်နၤမး, နဒိၣ်ပှဲၤနံၤလီၤ, ကီၢ်လီၤ, သံထီဘီ, အပၢ်အိၣ်ကီၢ်လီၤဒီး မိၢ်ဒီးသးပှၢ်ကဲလီၤ, မိၢ်ဒီးအီၣ်နုာ်ဘျဲလီၤတဲဝဲဒၣ်, တၢ်ဘၣ်ဒ့တတံၢ်အိၣ်ပှဲၤနံၤလံလဲၣ်, ဟါ, တၢ်ဘၣ်ဒ့, နဟီၣ်ဂီၤတတံၢ်အိၣ်ပှဲၤနံၤလံလဲၣ်, အယူထီၣ်လၢ်, ပဲာ်, လၢတတံၢ်, လၢတတံၢ်ဟီ, တမ့ၢ်နၤဘၣ်, နဖးဝဲဒၣ်, နဖးဒ်အိၣ်ပှဲၤနံၤလဲၣ်, ဟါ, 41 ပှၤဘူၣ်ဘၣ်လၢ, 41 တဲဒၣ်, 42 တဘၣ်လၢၤဘၣ်ဒံးဘၣ်, ဖိခွါန့ၣ် ပှၤမုၢ်ကတဲပၢ်အိၣ် 52 ဒီး, ပၢ်ဘူၣ်ကဟီၣ်လၢပှၤဘၣ်လၢၤ, ကဲတၢ်ဘျုးလီၤ, God bless you, ယွၤဆိၣ်ဂ့ၤသုအိၣ်ဆူၣ်အိၣ်ချ့နၤတမူတကိးဟဲဝဲကဲလီၤ. family နီၤ, တၢ်ဂၤဒိၣ်လီၤမ့ၢ် ပှၤယဖိမုၣ်နီၤ ယၤတပူၤဂၤန့ၣ် အီၣ်တကဲလီၤန့ၣ်ကွဲ ညီမၤအိၣ်မဲာ်လၢအပိာ်မုၣ်မဲာ်ညါ ပိာ်မုၣ်ဟဲလီၤပာ်မၤဂၤ, ယဖီညါလဲၤအိၣ်နီၢ်ကီၢ်စဲတနံၤညါအံၤန့ၣ် ဒီနံၤတမၤစဲးဘၣ်သ့န့ၣ် တ့န့ၣ် အတၢ်အဲၣ်တီမ့ၢ်ဟဲဘျီမၤန့ၣ်လၢအကစၢ်လီၤနီၤ, မၤလၢကစၢ်လီၤနကွၢ်, တိၢ်န့ၢ်ဝဲဒၣ်ဘုသံကၠီၤထံကၢ်နၤ, ကီၢ်စဲတၢ် KNPT မး, ပှၤကညီခါန့ၣ်န့ၣ် သုးဖိန့ၣ် တၢ် KKK တစှၤဘၣ် အမၤအီၣ်အါမး ယမၤဟဲတလၢာ်ဒံးဘၣ် မၤလီၤမၤတဘျုးဂၤဒံးဘၣ် လၢတၢ်လီၢ်ခံဂၤတၢ်ဟဲမူကီး လဲၤမၤလီၤလံ, ကွၢ်နဖိတလံၤတဲဝဲဒၣ်, လၢအံၤ KNP ဘုသံမၤဒီးမူကသါအံၤ, ဘုသံကၠီၤထံ, ဘုသံကၠီၤထံဟဲဝံၤ နတတိၢ်ကွံာ်လၢတၢ်ကးဘၣ်လဲၣ်ကီး, ဝဲတဲအဲၣ်ဒိးဆံးတၢ်န့ၣ် ဝဲတဲမ့ၢ်မး, ထီၣ်သးထီၣ်သးဝံၤမး, ခီနီၤ ခီဆွဲ ခီဆွဲ, ပှၤသ့ၣ်ညါဘၣ်စီၤပၤစီၤစလိၤမိၣ်မး, စီၤစလိၤမိၣ်ပှဲၤဒီး 43 နံၣ် တကီပှၤ, နတဲလၢတဝံၣ်ဘၣ် ကစၢ်သးဘၣ်ဒိဒီး, သးနံၣ် 43 နံၣ်န့ၣ် ဆိဝဲသး ယမါလၢ 34 ဂၤ ဘူးဘူးဟီနီၤ, ဘူးဘူးဘၣ်ဘၣ်ဒီး 43 ဂၤညါဟါ, 86 ဂၤယၤ, 86 ဂၤယၤ, စီၤပၤစီၤစလိၤမိၣ်ဂၤအံၤ, မၤအါန့ၢ်ဖိဒီဒူၣ်န့ၣ်လီၤ မၤအါန့ၢ်ဖိဒံး, မၤအါန့ၢ်ဖိလီၤ, အဒိလၢခီန့ၣ်, ပှၤမၤန့ၣ် မၤနီၢ်ကသ့ၣ်အါန့ၢ် ဖးတၢ်ယုၢ်ဟါလံ ဖးတၢ်ယုၢ်, အကဲဝဲဒၣ်, ဘျီညါယငါယပျဲၢ်မုၣ်တဂၤမး နကွၢ်လၢ, အယအိၣ်လၢအဟံၣ်န့ၣ်, ကိးမုၢ်ကလိဘျၣ်ဒၣ် အိၣ်လၢဟံၣ်တထူဝဲနီၢ်ခီနီတဘျီဘၣ်ပှၤ, ကနၤနီၤ, တဟါညါအံၤ, ပသကိးဟဲလံနီၤ, အဝဲ ကဲဝဲ ဖးတၢ်ယုၢ်ဒီးအအ့ၣ်ဃာ်နီၤဝဲနီၤ, အဖိခွါအံၤဂၤန့ၣ် ဆဲးဖီဆဲးအ့ၣ်ဃာ်, လၢန့ၣ်ဂၤန့ၣ် ဖီလဲၣ်မူအ့ၣ်ဃာ်ဝဲ, မၤအီၤလီၤလီၤတံၤ လီၤမၢ်လၢနီၢ်မဲဆီတဂၤဒီး ပှၤမ့ၢ်ကကစၢ်တချုးဘၣ်အံၤ လၢဖးတၢ်ယုၢ်လၢအံၤ, ဝဲထီညါအံၤ, ဟဲဝဲဘူး, ဘၣ်လီၤ, နီၢ်မဲဆီနီၤ, ဟဲတဘူးလၢဘၣ်မနုၤဃိလီၤ, နီၢ်မဲဆီဟဲတဘူးလၢၤဘၣ် ဟဲလၢညါတဘျီဘၣ်လၢဟီၣ်ခိၣ်ဟူး, မဲာ်ဆှးတီၢ်လၢၤဝဲတုၤလၢခါန့ၣ်, ဒီးတၢ်ဖဲန့ၣ်တဘျီဘၣ်လၢ, ဘၣ်လၢပလဲစိာ် ပလဲပစိာ်ဒီး ပဟဲတုၤဒီး ကသူတကပၤဒီး ကလၤလဲၤလိၤတဃုကစၢ်တဘၣ်ဘၣ်စ့န့ၣ်, နလဲၤကွၢ်မ့ၢ်ဝဲလဲၣ်, အဝဲပှၤခံဂၤအိၣ်လၢယၤကတီၤလၢအချၢဃံဒီး, ကီၤလၤဝါယၤမ့ၢ်တိၢ်ပံၤတဘ့ၣ်ယံၤ, စမစံကီးယၤ ယတသ့ၣ်ညါဒီး ယဟဲလၢညါတဘျီဒံးဧါ, တၢ်နုာ်လၢတၢ်ဂီၤမူပူၤနီၢ်ကီၢ်လီၤ ထီဒဲမုၢ်ဘၣ်, ဘၣ်ပံတၢ်ဂီၤမူလီၤလဲၣ်, တဘျီယၤဟဲဟဲဘျီဒံးဧါ, ဟံၣ်ပူၤလီၤတၢ်သၣ် Mommy finger, mommy finger, where are you? နကွၢ်ကၠူၣ်လီၤယၤအဖိတကဒိၣ်လၢတၢ်ဂီၤမူခီၣ်ထံးန့ၣ်, အမိၢ်ဒီးအပၢ်ခံဂၤ နထံၣ်ခီၣ်ဖံးအိၣ်န့ၣ်, နကိးလဲၤလိၤတဟဲထီၣ်ဘၣ်စ့န့ၣ် တုၤလၢ ဟဲကွၢ်ဒၣ်မ့ၢ်တၢ်ချံခံတိၢ်ဘၣ်န့ၣ်, ကဲသိးဝဲဒၣ် King Kong န့ၣ်, ကၠီတၢ်သ့ၣ်တဖၣ်အံၤလီၤလၢတၢ် ဘၣ်လၢစံးထီၣ် ဒီး ဘျီယၤ ကွၢ်လၢအံၤ, ပှၤပြိကနံၤပြိဟဲကထီၣ်လၢဟံၣ်ပူၤပှၤ, တၢ်စံးက့မ ဘၣ်လၢစံးထီၣ်လီၤဒီး, ကသ့ၣ်ခိၣ်ဖှဲးက့ၤတနီၤလံနီၤ, တဟါညါအံၤကၢ်အိၣ်အါမးမး, အိၣ်ဒံးလၢဝးဘိဖှဲးလီၤနီၤ, တဟါညါအံၤပၢ်မၤကတၢၢ်တၢ်ဂီၤမူလၢ ဖိခွါလဲၤခးန့ၣ်ထိၣ်ဖိတဘ့ၣ်နီၤ, ကၠီလံပှၤတခိၣ်ဟးခးလီၤ, နံၣ်ထိၣ်တဘ့ၣ်ကဲနၤနီၤ, ထဲဝဲဆူၣ်ကဲနၤ, မ့ၢ်သးခိၣ်လီၤနီၤ, ပှၤတတဲဘၣ်ပၢ် happy birthday နီတစဲးဘၣ်နီၤ, မ့မ့ၢ်အ birthday ဒီးပၢ်မၤလၢညါကနၤ